ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤတၢ်ကစီၣ်လၢတဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး တၢ်ဂ့ၢ်တၢ်ကျိၤအဂုၤအဂၤလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်နီၤ. အိၣ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢဟးထီၣ်ဝဲဒၣ်လၢဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် အဝဲဖိကဒိမ့ၢ်နီၤ, မူတူစ့ဖိ KNU အသုးခိၣ်ကျၢၢ်လီၢ်လံၤ ပှၤပှဲၤလီၢ်ဆ့ၣ်နီၤလီၢ်လံၤ လၢအမ့ၢ်ဝဲဒၣ် မူတူစ့ဖိအတၢ်လဲၤထံၣ်လိာ်သးဒီးမီၤစိရိၤတၢ်ဂ့ၢ်တၢ်ကျိၤအံၤန့ၣ် KNU တကပၤတတူၢ်လိာ်ဝဲဘၣ်မ့ၢ်နီၤ, တတူၢ်လိာ်ဝဲနီတစဲးဘၣ်. ဒီးအဝဲထုးထီၣ် အဝဲထီဒါဝဲတဘျီဃီလီၤမ့ၢ်နီၤ, ခီပညီန့ၣ် ထုးထီၣ်ပာ်ဖျါဝဲလံာ်လဲၢ်အဂ့ၢ်အကျိၤတခါ ဒီးတၢ်ကစီၣ်ခံခါတခါအံၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးအဝဲကညီပိာ်မုၣ်ကရၢ အတၢ်လဲၤတိစၢၤမၤစၢၤဝဲဒၣ် ကညီပှၤဘၣ်ကီဘၣ်ခဲလၢသုးက့သၢတကပၤမ့ၢ်နီၤ, လၢလၢၢ်ဒိၣ်ကီၢ်ဆၣ်တပၤ လီၤဆီဒၣ်တၢ်ပှၤလၢအကဲဝဲဒၣ်ပှၤ စုတလၢခီၣ်တပှဲၤဘၣ်နီၤ, ပှၤဟဲဒံးခဲသ့ၣ်တဖၣ်မ့ၢ်ဂ့ၤ, မုၣ်ကမဲဖိၣ်ဃဲသ့ၣ်တဖၣ်ဒီးသူၣ်ဂ့ၤသးပှၢ်သ့ၣ်တဖၣ်န့ၣ်မ့ၢ်နီၤ, အဝဲ လဲၤမၤစၢၤဝဲဒၣ်မ့ၢ်နီၤ, အဝဲတၢ်ဂ့ၢ်တၢ်ကျိၤတခါန့ၣ်လီၤ. တၢ်ဂ့ၢ်တၢ်ကျိၤဒီး ပမ့ၢ်က့ၤကွၢ်ကဒါအီၤဒ်န့ၣ် အဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလၢ အဝဲဒၣ်မၤကမူတူ Roger Khin ဒီး အဝဲဒၣ် အဝဲ ရွှေမောင် အတၢ်လဲၤထံၣ်လိာ်သးဒီးမီၤစိရိၤအံၤန့ၣ် KNU ကွဲးဝဲဒၣ်ဒ်သိးအဝဲသ့ၣ် အတၢ်လဲၤမၤဘျီဝဲအံၤန့ၣ် တဲဝဲဒၣ်ဒ်သိးလၢ ကလုာ်ဒူၣ်ဖိလၢအဒုးသကိးအသ့ၣ်တဖၣ်မ့ၢ်နီၤ, ကလုာ်ဒူၣ်ဖိလၢအဒုးသကိးတၢ်ဒီး KNU သုးသ့ၣ်တဖၣ်န့ၣ် ဒ်သိးအတၢ်ထံၣ်ကမၣ်ကအိၣ်ထီၣ်အဂီၢ်န့ၣ် မီၤစိရိၤဒီးပှၤသ့ၣ်တဖၣ်အံၤအတၢ်မၤအတၢ်ရဲၣ်တၢ်ကျဲၤန့ၣ်လီၤ တဲဝဲဒၣ်မ့ၢ်နီၤ. အဃိန့ၣ် KNU ထုးထီၣ်ပာ်ဖျါဝဲလံာ်အီၤဒ်န့ၣ်ဒ်အံၤမ့ၢ်နီၤ, ကတဲပၠးဒီပုၢ်ဒီဝဲၢ်ဒီးကဖးပၠး သနာ်က့အလံာ်န့ၣ် ယဆိကမိၣ် သုနုာ်လီၤကွၢ်လၢ KNU page ဖဲန့ၣ်ဒီးလၢကညီကျိာ်န့ၣ်အိၣ်လၢပှဲၤလီၤ. ဒီးလၢကလီၤဝါကျိာ်စ့ၢ်ကီးအိၣ်လီၤ. သနာ်က့အီၤဒ်န့ၣ် အဝဲဒၣ်တခါအီၤဒ်န့ၣ် ဟံးန့ၢ်ဝဲဒၣ်လၢ page တခါ KNU page စ့ၢ်ကီး သနာ်က့ကွဲးလီၤဝဲလၢပယီၤကျိာ်မ့ၢ်နီၤ. အိၣ်ဝဲဒၣ်ပယီၤကျိာ်ဒီးကလီၤဝါကျိာ် အဃိန့ၣ် ဒီပုၢ်ဒီဝဲၢ်လၢဖးကလီၤဝါဘၣ်သ့ၣ်တဖၣ်ဒီး သုနုာ်လီၤဖးဖဲန့ၣ်သ့, သုနုာ်ကွၢ်လၢ KNU page န့ၣ်, ဒီးယဲယကဖးပၠးဒီပုၢ်ဒီဝဲၢ်လၢပယီၤကျိာ်တခါဒီး ယကရှဲပၠးလၢကညီကျိာ် မ့ၢ်ဝံၤဒီးယကစးလဲၤကဒီးဝဲဒၣ် တၢ်ကစီၣ်ခံဂၤတခါဘၣ်ဃးလၢသုးက့သၢနီၤ ချၢၣ်လွံၢ်ထူၣ်ကီၢ်ရ့ၣ်တၢ်ကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် ကွဲးလီၤဝဲဒၣ်ဒ်အံၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ, အခိၣ်တီန့ၣ် ကွဲးလီၤဝဲတီၢ်လီၤဝဲဒၣ် KNU တစ့ logo နီၤ, KNU ကရင်အမျိုးသားအစည်းအရုံး ဗဟိုဌာနချုပ် ကော်သူလေး www.knuhq.org နီၤ, သတင်းထုတ်ပြန်ချက် 4/2023, 2023 ခုနှစ် အောက်တိုဘာလ 2 ရက်နေ့ မ့ၢ်နီၤ, ခီပညီသ့ၣ်ထုးထီၣ်ပာ်ဖျါလံာ်ဝဲအီၤလၢပယီၤကျိာ်ဒ်သိးလၢထံဖိကီၢ်ဖိကမျၢၢ်လၢ မဟာမိတ်ပူးပေါင်း အဝဲလက်နက်ကိုင်တပ် မ့ၢ်နီၤ, တော်လှန်ရေးသမား သ့ၣ်တဖၣ်န့ၣ် ကနၢ်ပၢၢ်ထွဲဒီးအဝဲဘိးဘၣ်ရၤလီၤဝဲ ကွဲးဝဲဒ်အံၤမ့ၢ်နီၤ, ခီပညီဒီးအဝဲကလုာ်ဒူၣ်လၢအဂၤသ့ၣ်တဖၣ်ဖးဒီးကသ့ၣ်ညါဝဲစ့ၢ်ကီးမ့ၢ်နီၤ, အဃိသတးဒီး တမ့ၢ်တၢ်ဂ့ၢ်ကီဘၣ်, ပဒုၣ်ပဒါန့ၣ် ပဒုးအီၤဒီးအဝဲအကျိာ်န့ၣ် ပဂုာ်ကျဲးစၢးဖးဖျါဒီးပတဲပၠးက့ၤဒီပုၢ်ဝဲၢ်သ့ၣ်တဖၣ်မ့ၢ်နီၤ, လၢတၢ်တုၤတၢ်ပာ်ဖျါထီၣ်အဝဲလံာ်အဖီခိၣ်န့ၣ်လီၤ တဲဝဲဒၣ်နီၤ. တၢ်ဂ့ၢ်ခိၣ်တီဒ်ကွဲးလီၤဝဲဒၣ် KNU နီၤ, ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး ကီၢ်သူလ့ၤ www.knuhq.org ဒီးအဝဲ တၢ်ကစီၣ်တၢ်ထုးထီၣ်ပာ်ဖျါ မုၢ်နံၤန့ၣ် လါအီးကထိဘၢၣ် 2 သီ 2023 အနံၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢတထံၣ်န့ၣ် တဲဝဲဒၣ်ဒ်လဲၣ်န့ၣ် တဲဝဲဒၣ်ဒ်အံၤမ့ၢ်နီၤ. အဝဲယဖးဒီးကဘၣ်တံၢ်ဘၣ်တၢ်ကအိၣ်မး ဃ့ကညးဆိဒီပုၢ်ဒီဝဲၢ်မ့ၢ်နီၤ. တထံၣ်ဒ်အံၤမ့ၢ်နီၤ, နံပါတ် 1 အချက်မ့ၢ်နီၤ, 2023 ခုနှစ် စက်တင်ဘာလ 30 ရက်နေ့အတွင်း KNU ကရင်အမျိုးသားအစည်းအရုံး ဥက္ကဋ္ဌဟောင်း ဗိုလ်ချုပ်ကြီး စောမူတူးစေးဖိ နှင့်အတူ KNU ဒု CEC ဟောင်း ပဒိၣ်စီၤ Roger Khin ဒူပလာယာခရိုင်ဥက္ကဋ္ဌ တာဝန်မှ အနားယူထားသည့် ပဒိၣ်စောရွှေမောင်တို့သည် အာဏာသိမ်း စစ်အာဏာသိမ်းခေါင်းဆောင်နှင့် နေပြည်တော်၌ တွေ့ဆုံခဲ့ကြကြောင်း သတင်းစာများနှင့်များမှတွင် တွေ့ရှိရပါသည်။ ခီပညီန့ၣ် ဒ် မုၢ်နံၤ 2023 ဖဲလါစဲးပထ့ဘၢၣ် အသီ 30 အနံၤန့ၣ် တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ပှၤပၢၤလီၢ်ဆ့ၣ်နီၤလီၢ်လံၤ အဝဲဒၣ်မူတူစ့ဖိ, မူတူစ့ဖိဒီး အဝဲဒၣ် KNU CEC တၢ်ဒီသဒၢဝဲၤကျိၤခိၣ် Roger Khin ဒီးဒူပျၢ်ယၤ KNU ဒူပျၢ်ယၤကီၢ်ရ့ၣ် လၢအကီၢ်ရ့ၣ်ခိၣ်လၢအမ့ၢ်ဝဲဒၣ်ပဒိၣ်ရွှေမောင်လၢအဃ့အိၣ်ဘှံးဝဲတဂၤအံၤန့ၣ် ခီပညီပဒိၣ်ရွှေမောင်န့ၣ် အကစၢ်ဃ့ထုးထီၣ်အသးဘၣ်နီၤမ့ၢ်နီၤ, ဃ့ထုးထီၣ်အသးဒီးအဝဲဃ့အိၣ်ဘှံးဝဲတဂၤအံၤန့ၣ် အဝဲသ့ၣ်သၢဂၤအံၤန့ၣ်နီၤ အဝဲသ့ၣ်လဲၤထံၣ်လိာ်သးဒီး အဝဲဒၣ် သုးမီၤစိရိၤလၢအဟံးဆူၣ်တၢ်စိတၢ်ကမီၤ အခိၣ်ကျၢၢ် လၢအဝဲဒၣ် နေပြည်တော် တၢ်လီၢ်န့ၣ် တဲဝဲဒၣ်နီၤ ဘၣ်တၢ်ထံၣ်ဒီးဘၣ်ဝဲ ရၤလီၤအသးစ့ၢ်ကီးလၢတၢ်ကစီၣ်ဝဲၤကျိၤဝဲၤဒ့ တၢ်ကစီၣ်ဒီဒူၣ်အမဲာ်ညါစ့ၢ်ကီးန့ၣ်လီၤ. ကွဲးဒ်န့ၣ် ဒီးခံထံၣ်တထံၣ်န့ၣ် ကွဲး အဆိုပါတွေ့ဆုံမှုသည် KNU နှင့်ပတ်သက်ခြင်း လုံးဝ လုံးဝမရှိပါ. ခံထံၣ်တထံၣ်န့ၣ် ဘၣ်ဃးဒီးအဝဲသ့ၣ်အတၢ်လဲၤထံၣ်လိာ်သကိးသးဘျီဝဲအံၤန့ၣ် တၢ်ဘၣ်ထွဲဒီး KNU တၢ်ကရၢကရိ တမ့ၢ်ဝဲနီတစဲးနီတစဲးဘၣ်, တဘၣ်ဃးနီတစဲးဘၣ်နီၤ. ဒီးနီၣ်ဂံၢ်သၢ နကွဲးဒၣ်ဒ်အံၤမ့ၢ်နီၤ, နီၣ်ဂံၢ်သၢန့ၣ် နံပါတ် 3, 17 ကြိမ်မြောက် KNU အတွင်း ကွန်ဂရက်အပြီး မ့ၢ်နီၤ, 2023 ခုနှစ် ဩဂုတ်လ 10 ရက်နေ့အတွင်း ကျင်းပပြုလုပ်ခဲ့သည့် First 100 Day KNU in New Year သတင်းစာရှင်းလင်းပွဲအတွင်းသည် အာဏာသိမ်းစစ်တပ်သည် နိုင်ငံရေးအရ တရားဝင်သည့်စစ်တပ်မဟုတ်သည့်အတွက် နိုင်ငံရေးအရ တွေ့ဆုံဆွေးနွေးရန် လုံးဝမရှိကြောင်း အတိအလင်း အသိပေးထုတ်ပြန်ခဲ့ပြီးဖြစ်သည်. အခီပညီန့ၣ် လၢနီၣ်ဂံၢ်သၢထံၣ်တဲဝဲဒၣ် ဖဲလၢတၢ်မၤဝဲဒၣ် KNU တၢ်ဃုထၢ Congress 17 ဘျီတဘျီဝံၤအလီၢ်ခံ ဖဲလါအီကူးမ့ၢ်နီၤ လါအီကူးအသီ 10 အနံၤန့ၣ် တၢ်မၤဝဲဒၣ်ဖဲဝံၤအလီၢ်ခံဒီး ဖဲလါအီကူးအသီ 10 အနံၤန့ၣ် တၢ်မၤဝဲဒၣ် အဝဲဒၣ်ခီပညီန့ၣ် KNU အသီတဖုအံၤ တၢ်ပၢတၢ်ပြးပှဲၤထီၣ်ဝဲဒၣ်အသီ 100 နံၤ, ဖဲန့ၣ်စ့ၢ်ကီးန့ၣ် ဖဲတၢ်မၤဝဲဒၣ်ဘၣ်ဃးလၢ လံာ်ပာ်ဖျါမ့ၢ်နီၤ လံာ်ဆၢတဲာ်ပာ်ဖျါ သတင်းစာရှင်းလင်းပွဲ တၢ်ဘှါရှဲလံာ်ပာ်ဖျါဆၢကတီၢ်န့ၣ် တၢ်ဘိးဘၣ်ရၤလီၤစ့ၢ်ကီးဝဲဒၣ်လၢ အဝဲဒၣ်သုးမီၤစိရိၤတဖုအံၤ မ့ၢ်ပှၤတဖုလၢ အတဘၣ်ဘျိးဘၣ်ဒါဝဲဒီး ထံရူၢ်ကီၢ်သဲးအတၢ်လဲၤကျဲလၢၤဘၣ်အဃိ အဝဲ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် လၢပကစဲးကတိၤသကိး တၢ်ဘၣ်ဃးလၢထံရူၢ်ကီၢ်သဲးလၢမဲာ်သကိးမ့ၢ်ဒီးအဝဲသ့ၣ်ဂီၢ်န့ၣ် တအိၣ်ဝဲအဂ့ၢ်နီတမံၤလၢၤဘၣ်န့ၣ် ဘၣ်တၢ်ထုးထီၣ်ပာ်ဖျါဝဲဒၣ်ဖဲနံၤဝဲန့ၣ် တဲာ်တဲာ်ဖျုးဖျုးလံ ဝံၤဝဲစ့ၢ်ကီးလံစ့ၢ်ကီးန့ၣ်လီၤ. ခီပညီန့ၣ်ဖဲ KNU အသီတဖုအံၤမ့ၢ်နီၤ ဖဲပဒိၣ်ကွဲၤထူဝ့ထီၣ်ပၢဒၣ်အသီ 100 ပှဲၤန့ၣ် ဖဲန့ၣ်အသ့ၣ်တဲလီၤဝဲဖဲန့ၣ်မ့ၢ်နီၤ ထံၣ်လိာ်တၢ်ဒိၣ်မူသ့ၣ်ပာ်ဖျါထီၣ်ဝဲဖဲန့ၣ်မ့ၢ်နီၤ. ဒ်လဲၣ်ဒ်လဲၣ်န့ၣ် နီၣ်ဂံၢ်လွံၢ်တဲဒီးဝဲန့ၣ်မ့ၢ်နီၤ ယခုတွေ့ဆုံမှုသည် အာဏာသိမ်းစစ်ကောင်စီမှ KNU အတွင်း ရှုပ်ထွေးမှုဖြစ်အောင်ပြုလုပ်သည့် လုပ်ရပ်ဖြစ်သည်သို့ အာဏာရှင်စနစ် ချုပ်ငြိမ်းရေးနှင့် အာဏာရှင်စနစ် ချုပ်ငြိမ်းရေးနှင့် ဖက်ဒရယ်ဒီမိုကရေစီပြည်ထောင်စု ထူထောင်ရေးအတွက် တိုက်ပွဲဝင်နေသည့် မဟာမိတ်အင်အားစုများကြား နားလည်မှုလွဲမှားစေရေးအတွက် လုပ်ဆောင်သော စစ်တပ်၏ အစီအစဉ်ဖြစ်ပါသည်. အခီပညီန့ၣ် တဲဝဲဒ်မ့ၢ်နီၤ ဘၣ်ဃးလၢတၢ်မၤဝဲဒၣ်တၢ်ထံၣ်လိာ်သးဒီးအဝဲဒၣ် သုးမီၤစိရိၤဒီးအဝဲဒၣ် KNU ကရၢခိၣ်လီၢ်လံၤတၢ်မၤတၢ်ထံၣ်လိာ်သးအံၤန့ၣ် မ့ၢ်ဝဲဒၣ်တၢ်မၤသဘံၣ်သဘုၣ်ဝဲဒၣ်တဲဝဲဒၣ် ပှၤသးသဟီၣ်မ့ၢ်နီၤ မၤဘံဘူတၢ်တဲဝဲဒၣ် မၤဘံဘူတၢ်သးသဟီၣ် ဒ်သိးလၢတဲဝဲဒၣ် မီၤစိရိၤသ့ၣ်တဖၣ်အတၢ်ပၢတၢ်ပြး အာဏာရှင်ကဂၢၢ်ကကျၢၤအဂီၢ်မ့ၢ်ဂ့ၤ, ဒီးခံမံၤတမံၤ ဒ်သိးလၢအသုတၢ်ပၢတၢ်ပြးသုတလီၤပှီၢ်တဂ့ၤ, ဒီးတၢ်ကသူၣ်ထီၣ်ဝဲဒၣ် federal democracy ပှၤလၢအလိၣ်ဘၣ်ဝဲဒၣ် federal democracy သ့ၣ်တဖၣ် နုာ်လီၤဒုးသကိးတၢ်ဒီး KNU အသုးသ့ၣ်တဖၣ်အဘၢၣ်စၢၤတၢ်ထံၣ်ကမၣ်လိာ်သးကအိၣ်ထီၣ်ဝဲအဂီၢ်န့ၣ် အဝဲသ့ၣ်မီၤစိရိၤအသုးသ့ၣ်တဖၣ်ရဲၣ်ကျဲၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. တဲဝဲဒ်န့ၣ် ဒီးနီၣ်ဂံၢ်ယဲၢ်တဖၣ် နီၣ်ဂံၢ်ယဲၢ်တကျိၤန့ၣ်ကွဲးဒီးဒ်အံၤမ့ၢ်နီၤ, KNU သည် မိမိနိုင်ငံရေးရည်မှန်းချက် အောင်မြင်ရေးအတွက် ဘဝအတူ တော်လှန်ရေးအင်အားစုများနှင့်အတူ မားမားမံမံ ရပ်တည်လျက် အစိတ်မှန်မှာ တိုက်ပွဲဝင်သွားမည်ဖြစ်ကြောင်း သတင်းထုတ်ပြန်အပ်ပါသည်. ခီပညီန့ၣ် ပဝဲဒၣ်လၢပ KNU တၢ်ကရၢကရိအံၤ တဲဝဲဒၣ်ဒ်မ့ၢ်နီၤ, အဝဲဘၣ်ဃးဒီးတၢ်ဂ့ၢ်တၢ်ကျိၤ ဘၣ်ဃးလၢပတၢ်ပၢၢ်ဆၢ ပှၤလၢပၢၢ်ဆၢသကိးတၢ်သ့ၣ်တဖၣ်န့ၣ် ပကဒုးသကိးသုးမီၤစိရိၤတဖုအံၤ ဃူဃူဖိးဖိး လၢ အဝဲခီပညီန့ၣ် ပကဒုးသုးမီၤစိရိၤဘၣ်ဂ့ၤတဘၣ်ဂ့ၤန့ၣ် ပကဒုးလီၤသုးမီၤစိရိၤတဖုန့ၣ်မ့ၢ်နီၤ, ပကဆၢတဲာ်လီၤပသး ဒီးပပာ်ဖျါထီၣ်ပသးဒ်သိး ဒီပုၢ်ဒီဝဲၢ်သ့ၣ်တဖၣ်နီၤ, ဒီးသုးလၢဟဲပာ်ဖှိၣ်သးသ့ၣ်တဖၣ်အဂီၢ်န့ၣ် ပပာ်ဖျါန့ၢ်သုဖျိဖျိဖျါလၢပကစဲးဒုးလီၤပှီၢ်ဝဲမီၤစိရိၤအဂီၢ်န့ၣ်လီၤ. ခီပညီဒ်န့ၣ် ဒီးလၢလံာ်အကတၢၢ်န့ၣ်ကွဲးလီၤဝဲဒ်အံၤမ့ၢ်နီၤ, ဗဟိုအလုပ်အမှုဆောင်ကော်မတီ KNU ကရင်အမျိုးသားအစည်းအရုံး ဗဟိုဌာနချုပ် ဘၣ်တၢ်ထုးထီၣ်ဝဲကွဲးလီၤဝဲဒၣ်လၢ ပပာ်မၤတၢ်လၢဘၣ်ဃးဝဲဒၣ်လၢ KNU လီၢ်ခၢၣ်သး အဝဲ committee သ့ၣ်တဖၣ်လၢ အဝဲ တၢ်ကရၢကရိတၢ်ပာ်ဖျါထီၣ်မ့ၢ်နီၤ, အဝဲဘၣ်တၢ်ကွဲးလီၤဝဲဒၣ်ပှၤလၢသုးဆဲးကျိးသ့န့ၣ် စဲးသွဲးယၤနီၤ, စီၤနၢၤဒုၣ်ဒါနီၤ, စီၤနၢၤဒုၣ်ဒါန့ၣ် အဝဲ ပာ်လီၤမံၤဖဲန့ၣ် အလီၢ်တဲစိန့ၣ် အဝဲ ဖျၢၣ် 66 94 538 6865 သုမ့ၢ်ဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤသုဆဲးကျိးသ့, ဒီးခံဂၤတဂၤန့ၣ် မ့ၢ်နီၢ်ဘှ့ၣ်ပစီၤသီ, မ့ၢ်ဝဲဒၣ် အဝဲဒၣ် အဝဲ အဖိနီၣ်ဂံၢ်န့ၣ် အဝဲခီပညီန့ၣ် ဖျၢၣ်မ့ၢ်နီၤ ပာ်ဖှိၣ်တၢ်ပာ်ဖှိၣ် ဖျၢၣ် 66 96 3633 51 အဝဲန့ၣ် သုမ့ၢ်ဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤ လီၤတံၢ်လီၤဆဲးဒီး အဝဲသ့ၣ်ကရှဲပၠးသုကအိၣ်ဝဲန့ၣ်လီၤ. မ့မ့ၢ်လၢ email န့ၣ် ကွဲးလီၤဝဲဒၣ် knu.com@ အဝဲ protonmail.com နီၤ အဝဲန့ၣ် protect mail .com ဖဲန့ၣ်မ့ၢ်နီၤ ယဆိကမိၣ်ဒီးသုမ့ၢ်နုာ်လီၤကွၢ်လၢ KNU page န့ၣ် သုကထံၣ်လီၤမ့ၢ်နီၤ. အဃိန့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤအီၤန့ၣ် KNU အီၤန့ၣ် က့ၤကွဲးပာ်ဖျါဝဲဒ်န့ၣ် အဃိဒီး ယတဲပၠးဝဲဒီပုၢ်ဒီဝဲၢ်ဒ်သိးလံာ်တၢ်ကွဲးအိၣ်ဝဲအသိးန့ၣ်လီၤ. ပကစဲးကဒီးတၢ်ကစီၣ်ခံဂၤတခါဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်ခံဂၤတခါန့ၣ်ဒီး ဘၣ်ထွဲဘၣ်ဃးဝဲဒၣ်လၢ ဝဲဒၣ် မီၤစိရိၤ အဝဲပှၤလၢလဲၤတူၢ်စၢၤမၤစၢၤသ့ၣ်တဖၣ်မ့ၢ်နီၤ အဝဲမ့ၢ်ဝဲဒၣ်ကညီပိာ်မုၣ်ကရၢသ့ၣ်တဖၣ်မ့ၢ်နီၤ လၢချၢလွံၢ်ထူၣ်ကီၢ်ရ့ၣ် အဝဲလဲၤဝဲဒၣ်မ့ၢ်နီၤ သုးက့သၢကွဲးလီၤဝဲဒ်အံၤနီၤ ချၢလွံၢ်ထူၣ်ခရိုင်အတွင်းရှိ အာဏာသိမ်းအကြမ်းဖက်စစ်ကောင်စီတပ်များ၏ အကြမ်းဖက်လုပ်ရပ်များကြောင့် လူမှုဘဝများ ထိခိုက်ပျက်စီးဆုံးရှုံးခဲ့ရသည့် ပြည်သူလူထုများနှင့် သက်ကြီးရွယ်အိုများ စုစုပေါင်း 126 ဦးခန့်အား ထောက်ပံ့ကူညီ နီၤ အဝဲ တဲဝဲဒၣ်ခီပညီနီၤ ခီဖျိလၢချၢလွံၢ်ထူၣ်ကီၢ်ရ့ၣ်အံၤန့ၣ်နီၤ မီၤစိရိၤသုးသ့ၣ်တဖၣ်တၢ်မၤထီဒါပှၤဂ့ၢ်ဝီခွဲးယာ်မ့ၢ်ဂ့ၤ, တၢ်လူၤမၤဒူၣ်မၤနးမၤဆူးမၤဆါကမျၢၢ်အဖီခိၣ်န့ၣ်နီၤ ကမျၢၢ်လၢအဘၣ်ကီဘၣ်ခဲနးနးဖှီၣ်ဖှီၣ် လၢဘၣ်ကွၢ်ဆၢၣ်မဲာ်တၢ်နးနးကလၢာ် နးနးဘၣ်ဖှီၣ်တဖၣ်အဂီၢ်ဒီး သူၣ်ကံၢ်သးပှၢ်လၢအဂၤလၢအကျါ 126 ဂၤနီၤ ခီပညီ 126 ဂၤန့ၣ် အဝဲခီပညီဟံၣ်ဖိဃီဖိ 126 ဒူၣ်မ့ၢ်နီၤ လၢအနးဖှီၣ်ဒိၣ်ကတၢၢ်န့ၣ် ဘၣ်တၢ်လဲၤတိစၢၤမၤစၢၤဝဲဒီးကျိၣ်စ့တၢ်မၤစၢၤတနီၤန့ၣ်လီၤ. ဒီးကွဲးဒ်အံၤနီၤ အောက်တိုဘာလ 2 ရက် 2023 ခုနှစ် KNU ဗဟို ဘၣ်တၢ်ထုးထီၣ်ပာ်ဖျါစ့ၢ်ကီးလၢ KNU လီၢ်ခၢၣ်သး ဖဲလါအီးကထိဘၢၣ် ထီၣ်ဝဲဒၣ် 2 သီ 2023 နံၣ်န့ၣ်လီၤ. KNU ကရင်အမျိုးသားအစည်းအရုံး ကော်သူးလေအုပ်ချုပ်နယ်မြေ ချၢလွံၢ်ထူၣ် ညောင်လေးပင်ခရိုင် တပ်မဟာ 3 စောထီး စွိုင်ၸဲမြို့နယ်၊ မူးမွို့မြို့နယ်၊ လၢၢ်ဒိၣ်မြို့နယ်အတွင်း နေထိုင်သည့် အာဏာသိမ်းအကြမ်းဖက်စစ်ကောင်စီတပ်များ၏ လက်နက်ကြီးပစ်ခတ်ခြင်း၊ လေကြောင်းတိုက်ခိုက်ခြင်း၊ ဖမ်းဆီးညှဉ်းပန်းနှိပ်စက်ခြင်းသည့်ဖြစ်ခြင်းတို့ကြောင့် တိုက်ခိုက်သေဆုံးဒဏ်ရာရရှိခဲ့သော ပြည်သူလူထုများ၊ သက်ကြီးရွယ်အိုများနှင့် မသန်မစွမ်းပြည်သူလူထု 126 ဦးခန့်အား ကရင်အမျိုးသမီးအစည်းအရုံး KWO နှင့် ကရင်ပူးပေါင်းကူညီကယ်ဆယ်ရေးအဖွဲ့တို့မှ ပူးပေါင်းပြီး ငွေသားအကူအညီများကို ပြီးခဲ့သည့် 2023 ခုနှစ် စက်တင်ဘာလအတွင်း ထောက်ပံ့ကူညီပေးခဲ့ပါသည်. ခီပညီန့ၣ် ဖဲလၢ KNU တဲဒၣ်ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ် ချၢၣ်လွံၢ်ထူၣ်အကီၢ်ရ့ၣ် လၢအမ့ၢ်ဝဲဒၣ် စီထံကီၢ်ဆၣ်, မူကီၢ်ဆၣ်, လၢၢ်ဒိၣ်ကီၢ်ဆၣ်နီၤ, ကီၢ်ဆၣ်သ့ၣ်တဖၣ်အပူၤန့ၣ် မီၤစိရိၤအသုးလၢအိၣ်ဆီလီၤသးဖဲန့ၣ်သ့ၣ်တဖၣ်န့ၣ် အသ့ၣ်မၤထီဒါမၤဟးဂီၤ ကမျၢၢ်တၢ်ခွဲးတၢ်ယာ်ခးလီၤကျိဖးဒိၣ်လၢသဝီပူၤ ကမျၢၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး တၢ်အီၣ်တအီတကူတလၢတၢ်ဖှီၣ်တၢ်ယာ်သ့ၣ်တဖၣ်အဃိ ဘၣ်ကဲထီၣ်ပှၤလၢဟံၣ်တအိၣ်ဃီတအိၣ်လၢၤဘၣ်အမဲာ်ညါန့ၣ် ကမျၢၢ်လီၤဆီဒၣ်တၢ်ဒ်အမ့ၢ်ဝဲဒၣ်ဘၣ်အိၣ်ကမဲသ့ၣ်တဖၣ်မ့ၢ်ဂ့ၤ, ဒီးတသၣ်တချ့ဘၣ် ခီပညီဒ်သိးပှၤလၢမစီၤမသီမ့ၢ်နီၤ ပှၤလၢကဟဲဒံးခဲသ့ၣ်တဖၣ်လၢအဝဲစုတလၢပှဲၤခီၣ်တလၢပှဲၤ က့ၢ်ဂီၤတလၢပှဲၤအမ့ၢ်ဂ့ၤ နီၢ်ခိ ဂံၢ်ဘါတလၢပှဲၤသ့ၣ်တဖၣ်ဒီးပှၤသးပှၢ်သ့ၣ်တဖၣ်န့ၣ် လီၤဆီဒၣ်တၢ်အဝဲသ့ၣ်နီၣ်ဂံၢ်ခဲလၢာ် 126 ဂၤန့ၣ် ကညီပိာ်မုၣ်ကရၢဒီး ကညီပှၤတိစၢၤမၤစၢၤတၢ်ကရူၢ် ပာ်ဖှိၣ်သကိးမၤသကိးတၢ်ဒီး လဲၤဟ့ၣ်ဂံၢ်ဘါဝဲဒီးဟ့ၣ်စိမၤစၢၤဝဲဖဲလါ September အပူၤ မဟါကတလါ လၢတၢ်တိစၢၤမၤစၢၤတဆံးတက့ၢ်န့ၣ်လီၤ. တဲဝဲဒၣ် ကရင်အမျိုးသမီးအစည်းအရုံး KWO နှင့် ကရင်အရေးပေါ်ကူညီကယ်ဆယ်ရေးအဖွဲ့တို့မှ သက်ကြီးရွယ်အိုများနှင့် မသန်မစွမ်းနှင့် မသန်မစွမ်း အရေးပေါ်ကူညီလိုအပ်နေသူများ ကျပ် 1 သိန်းစီ ထောက်ပံ့ကူညီပေးခဲ့ပြီး အာဏာသိမ်းအကြမ်းဖက်စစ်ကောင်စီတပ်များ၏ အကြမ်းဖက်လုပ်ရပ်အမျိုးမျိုးကြောင့် ခင်ပွန်းသေဆုံးဆုံးရှုံးရသည့် ကျန်ရစ်သူဇနီးများ ကျန်ရစ်သူဇနီးများကို ကျပ် 2 သိန်းခန့် ထောက်ပံ့ကူညီပေးခဲ့သည်. ခီပညီန့ၣ် မ့မ့ၢ်လၢ ပှၤလၢ ကဲဟဲဒံးခဲ ဒီးအသးပှၢ်သ့ၣ်တဖၣ်လၢ နးတချုးလၢ အတၢ်ဆၢကတီၢ် အဝဲသ့ၣ်လိၣ်ဘၣ်ဝဲတၢ်ဂ့ၢ်ဂီၢ်ဝံသ့ၣ်တဖၣ်န့ၣ် အဝဲသ့ၣ်တဂၤန့ၣ် ဘၣ်တၢ်ဟ့ၣ်ဝဲဒၣ်စ့ပယီၤတကလီၢ်မ့ၢ်နီၤ, တၢ်ဟ့ၣ်မၤစၢၤဝဲလၢစ့ပယီၤတကလီၢ် ဒီးပှၤဟဲဒံးခဲသ့ၣ်တဖၣ် မ့မ့ၢ်လၢ ဟံၣ်ဖိဃီဖိအဖိအမါလၢအိၣ်လီၤတဲာ်တ့ၢ်ကမဲ ခီပညီဝၤမ့ၢ်သံမ့ၢ်ဂ့ၤ ဖိမ့ၢ်သံ ဒီးမါမ့ၢ်သံသ့ၣ်တဖၣ် ပှၤသ့ၣ်တဖၣ်န့ၣ်ဟီဒုန့ၣ် ဟံၣ်ဖိဃီဖိလၢအိၣ်လီၤတဲာ်တ့ၢ်ကမဲဒ်န့ၣ်တကလုာ်ဟီဒုန့ၣ် ဘၣ်တၢ်ဟ့ၣ်ဝဲသ့ၣ်လၢ သၢဂၤန့ၣ် စ့ပယီၤခံကလီၢ်ကးမ့ၢ်နီၤ. ဒီးပကထံၣ်လၢတၢ်ဂီၤဖဲန့ၣ်ဒုး သုကထံၣ်လီၤ ဖိဒံဖိသၣ်သ့ၣ်တဖၣ်န့ၣ် စုတိၤခီၣ်တိၤမ့ၢ်နီၤ. အဝဲန့ၣ်တၢ်ဂီၤသုကထံၣ်တနီၤလီၤဖဲန့ၣ် သုမ့ၢ်နုာ်လီၤကွၢ်လၢ KNU ဖိန့ၣ်မ့ၢ်နီၤ page န့ၣ်မ့ၢ်နီၤ. အဃိန့ၣ် မ့ၢ်ဝဲဒၣ်ပှၤပှၤကလုာ်ကညီဖိလၢ ကမျၢၢ်သ့ၣ်တဖၣ်မ့ၢ်နီၤ အဝဲသ့ၣ် ဖိသၣ်ဆ့ၣ်ဆ့ၣ်ဝဲလီၤခီၣ်တိၤမနၤတိၤဘၣ်န့ၣ်မ့ၢ်နီၤ ပှၤဟ့ၣ်က့ၤဝဲ ပှၤဟ့ၣ်စၢၤဝဲ ခီပညီဒီး ပှၤမၤဘူၣ်တစဲးဒီး မၤန့ၢ်စဲးဒီး ဟ့ၣ်တစဲး ဟ့ၣ်လိာ်သးဂၤစဲးစဲးဒ်န့ၣ်မ့ၢ်နီၤ. ဒီးအဝဲန့ၣ်မ့ၢ်ဝဲဒၣ်ကညီပှၤတိစၢၤမၤစၢၤကရူၢ် ဒီးကညီပိာ်မုၣ်ကရၢသ့ၣ်တဖၣ်လဲၤဟ့ၣ်မၤစၢၤဝဲဒၣ်န့ၣ်လီၤ. မ့မ့ၢ်လၢ မုၣ်ကမဲဖိၣ်ဃဲသ့ၣ်တဖၣ်ဒီး ခွါကမဲသ့ၣ်တဖၣ်ဒီး ဘၣ်တၢ်ဟ့ၣ်ဝဲဒၣ်ခံကလီၢ်, မ့မ့ၢ်လၢ ဟဲဒံခဲဒီး သးပှၢ်သ့ၣ်တဖၣ်န့ၣ်ဒီး တၢ်ဟ့ၣ်ဝဲတကလီၢ်ဒ်န့ၣ်မ့ၢ်နီၤ. အဝဲခဲလၢာ်ခဲဆ့ဒီး အဂၤ 126 ဂၤမ့ၢ်နီၤ. ဘၣ်ဃးဒီးတၢ်ဂီၤတၢ်ဖီၣ်အီၤန့ၣ်န့ၣ် ကွဲးဒၣ် ဓာတ်ပုံ ကရင်အမျိုးသားအစည်းအရုံး KWO ကရင်အရေးပေါ်ကူညီကယ်ဆယ်ရေးအဖွဲ့တို့မှ အာဏာသိမ်းအကြမ်းဖက်စစ်ကောင်စီများ၏ အကြမ်းဖက်လှုပ်ရှားကြောင့် လူမှုဘဝများထိခိုက်ပျက်စီးဆုံးရှုံးခဲ့ရသည့် ပြည်သူလူထုများနှင့် သက်ကြီးရွယ်အိုများနှင့် ကူညီနေသည့် ပရိဟတ်များ သတင်းရင်းအဖြစ် ချၢၣ်လွံၢ်ထူၣ်ကယၤသတင်းဌာနပြန်ကြားရေး မ့မ့ၢ်လၢပှၤပာ်ဖျါထီၣ်က့ၤတၢ်ဂ့ၢ်တၢ်ကျိၤဒီးတၢ်ကစီၣ်ဒီးတၢ်ဂီၤတၢ်ဖီၣ်သ့ၣ်တဖၣ်အီၤဒ်န့ၣ် မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဒီး ဟဲဝဲဒၣ်လၢအဝဲဒၣ်ကညီပိာ်မုၣ်ကရၢ ဒီးပှၤတိစၢၤမၤစၢၤတၢ်ကညီတဖၣ် ဒီးပှၤလၢအဟူးဂဲၤဝဲလၢချၢၣ်လွံၢ်ထူၣ်ကီၢ်ရ့ၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ် ယတဲတၢ်ကစီၣ်န့ၣ် အဝဲယဖးတခီဒီးယတဲတခီဒ်ဒီပုၢ်ဒီဝဲၢ်တနီၤနီၤဒီး ယနၢ်ပၢၢ်သ့လီၤ. ကနၣ်ဝဲဒၣ်တၢ်တိၢ်တၢ်ယၢ်ဘၣ်နီၤ သနာ်က့ ပှၤယကီၢ်ကွဲးအံၤနီၤ ဒီပုၢ်ဒီဝဲၢ်တဲလိၤလိၤန့ၣ် နကွဲးကျီထံတဘျီတဘျီန့ၣ် အဝဲလဲၤတၢ်ဆၢကတီၢ်ဖးယံာ်မ့ၢ်နီၤ နကွဲးကျီထံအီၤဒီး ဖးထီနီၤ အဝဲအဃိန့ၣ် အဝဲယကျဲးစၢးဖးဒီးရှဲပၠးဝဲဒီပုၢ်ဒီဝဲၢ်မ့ၢ်နီၤ သနာ်က့ဒီးလၢယတၢ် အဝဲဖးဒီးယတၢ်ကျီထံဒီး အကလွဲသးတကိးလီၤမ့ၢ်နီၤ သနာ်က့ဒီးဃ့ကညးဒီပုၢ်ဒီဝဲၢ် အဝဲ တဆံးတက့ၢ်မ့ၢ်နီၤ တဘျီတခီၣ်ဒီး အဝဲပှၤကျိာ်ဒီးပကညီကျိာ် ပကဘျီတဘျီဃီတညီယံာ်ဘၣ်မ့ၢ်နီၤ အဃိသတးဒီးသု မ့မ့ၢ်တၢ်ဂီၤတၢ်ဖီၣ်တဖၣ်ဒီး ယတပာ်လီၤန့ၢ်သုလၢယ YouTube ပူၤဘၣ် ဒီးဘၣ်မနုၤအဃိလဲၣ် အဝဲ တၢ်ပာ်ဒီးန့ၣ် အဝဲပမ့ၢ်တန့ၢ်တၢ်ခွဲးတၢ်ယာ်လၢလၢပှဲၤပှဲၤန့ၣ် ပဟံးပကပာ်လီၤတဘ့ၣ်တဘ့ၣ်တသ့ဘၣ်မ့ၢ်နီၤ အဃိသတးသုဒုးလီၤကွၢ်လၢ KNU page အတၢ်ဖဲန့ၣ်ဒီး သုကထံၣ်ဘၣ်ဝဲတၢ်ဂ့ၢ်တၢ်ကျိၤ တၢ်ကစီၣ်သ့ၣ်တဖၣ်ဒီးတၢ်ဂီၤတၢ်ဖီၣ်သ့ၣ်တဖၣ်ဒီဒူၣ်မ့ၢ်နီၤ ဖဲန့ၣ်မ့ၢ်နီၤ အဃိန့ၣ် သုကထံၣ်ဘၣ်စ့ၢ်ကီးပပှၤကလုာ်လၢအအိၣ်ဒီးတဲာ်တ့ၢ်လၢကီၢ်ပူၤသ့ၣ်တဖၣ်လၢအဘၣ်တူၢ်ဘၣ်ကွၢ်ဆၢၣ်မဲာ်ဒၣ်မ့ၢ်နီၤ Okay ဒ်လဲၣ်ဒ်လဲၣ်ဒီး အဝဲအိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်နၤလၢယဟါလၢကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုမ့ၢ်တၢ်ဆၢဂ့ၤသုလီၤ. ဒီးမ့မ့ၢ်လၢ KNU အတၢ်ကရၢကရိဒီး ပာ်ဖျါထီၣ်ဝဲဒၣ်လၢဘၣ်ဃးလၢ အကရၢခိၣ်တၢ်လဲၤထံၣ်လိာ်သးဒီးမီၤစိရိၤဝဲဒီး အသ့ၣ်တတူၢ်လိာ်ဝဲဘၣ်မ့ၢ်နီၤ ဒ်လဲၣ်ဒ်လဲၣ် သနာ်က့ဒီး အသ့ၣ်တၢ်ရဲၣ်တၢ်ကျဲၤတကမၤဝဲလၢအဂ့ၤလီၤ. ဒ်တၢ်ကစီၣ်တၢ်ပာ်ဖျါအသိးဒီး စဲးပာ်ဖျါဒီပုၢ်ဒီဝဲၢ်န့ၣ်လီၤမ့ၢ်နီၤ. Okay ဒီပုၢ်ဒီဝဲၢ်တနီၤနီၤဒီးကဃုထံသ့ၣ်ညါဒီးကသ့ၣ်ညါအါန့ၢ်ပှၤတကိးမ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်နၤလၢကိးဂၤဒဲးမ့ၢ်နီၤ. ဟါလၢဂ့ၤ.